ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ်နီၢ် အဝဲတၢ်ဂ့ၢ်လၢပကတဲပၠးသုဒီးတၢ်ဂ့ၢ်လၢပကဒုးနၢ်သုန့ၣ်နီၢ် အဝဲဘၣ်ဃးဒီးလၢ ပယီၤသုးမ့ၢ်ဂ့ၤ BGF, DKBA အကျိုးပြုဖါစတံမ့ၢ်ဂ့ၤ ဒီး NCA ခိၣ်နၢ်တနီၤန့ၣ်နီၢ် အဝဲသ့ၣ်လဲၤအိၣ်ဖှိၣ် တၢၣ်ပီၣ်တၢၣ်ပီၣ်ဝဲဒၣ်ဘၣ်ဃးဒီးလၢအဝဲသ့ၣ်ကဘၣ်ထီၣ်ဝဲဒၣ် ကဘၣ်ထီၣ်န့ၢ်က့ၤဝဲဒၣ် သ့ၣ်ဘီဘိသုးကလၢၤ လၢတၢ်လီၢ်လၢစိၤစ့မံၤ အဝဲသ့ၣ်လဲၤအိၣ်ဖှိၣ်ဝဲဒၣ်လၢ အဝဲသ့ၣ်ခိၣ်နၢ်ဒိၣ်ထီလၢလဲၣ် ဟ့ၣ်ကူၣ်ဟ့ၣ်ဖးလိာ်သး လၢအဝဲသ့ၣ်ကဘၣ်ထီၣ်န့ၢ်ဝဲဒၣ်န့ၣ်လီၤ. ဒီးဘၣ်မနုၤဃိလၢအဝဲသ့ၣ်န့ၣ်ဒီး ကဘၣ်ထီၣ်န့ၢ်ဝဲဒၣ် သ့ၣ်ဘီဘိတၢ်လီၢ်လဲၣ်နီၢ် အဝဲသ့ၣ်အတၢ်တိာ်တၢ်ပညိၣ်န့ၣ်ဒီး မ့ၢ်တၢ်ရ့ဒိၣ်လၢအဝဲသ့ၣ်ဂီၢ်တဘျုးခါ ဒီး တၢတခါန့ၣ် မ့ၢ်စ့ၢ်ကီးအဝဲသ့ၣ် သုးကလၢၤလီၢ်လံၤ သုးကလၢၤဖးဒိၣ်လၢသုးက့ဃုအပူၤ ဒီးမ့ၢ်စ့ၢ်ကီးအဝဲသ့ၣ်အတၢ်ဘံၣ်တၢ်ဘၢအဝဲၤလီၢ်ခိၣ်သ့ၣ်အဃိန့ၣ်နီၢ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢကက့ၤထီၣ်မၤန့ၢ်ဝဲ ဒီးဂၤစ့ၢ်ကီးနီၢ် အဝဲသ့ၣ်မ့ၢ်ခံခါတခါမ့ၢ်မၤန့ၢ်စ့ၢ်ကီးဝဲဒၣ်န့ၣ်နီၢ် အဝဲသ့ၣ်အတၢ်ဘၣ်ဃးဒီးမုၢ်ကျိၤဝဲၤကွာ်စံးပှၤယဲစ့ၢ်ကီး တၢ်လဲၤတရံးသးကဂ့ၤထီၣ် လၢတၢ်ဂ့ၢ်ဝဲန့ၣ်အဃိ အဝဲသ့ၣ် အိၣ်ဖှိၣ်ထံၣ်လိာ်ဖိးလိာ်သး ဒီးဂၤတခါ ဒီးအဝဲမ့ၢ်စ့ၢ်ကီးဝဲဒၣ်တၢ်ရ့ဒိၣ်ကတၢၢ်လၢအဝဲသ့ၣ်ဂီၢ် ခီဖျိလၢ ဖဲလၢသ့ၣ်ဘီဘိစခါတချုးအလီၤဆၢကတီၢ်န့ၣ်နီၢ် ဖဲလၢ သုးက့ဃုတၢ်ဒုးမဲာ်သၣ်အိးထီၣ်ဆၢကတီၢ် ဒီးဖဲလၢအဝဲသ့ၣ်န့ၣ်ဒီးလဲၤဝဲဒၣ်လၢစ့ၢ်ကီးတၢ်လီၢ်တတီၤဘၣ်တီၤန့ၣ်နီၢ် ဖဲန့ၣ်အဝဲသ့ၣ် ဘၣ်မနုၤလၢအဝဲ သ့ၣ်ဘီဘိပယီၤသုးကလၢၤန့ၣ်နီၢ် မ့ၢ်သုးကလၢၤလၢအဒိၣ်ကတၢၢ်အဃိန့ၣ်နီၢ် အဝဲ ပူၤကွံာ်န့ၣ် ပယီၤသုးန့ၣ် အိၣ်ဒၣ်လၢအကယၤဆူဖီခိၣ်အိၣ်ဒီဒူၣ်နီၢ် ခီဖျိလၢအဝဲသ့ၣ်လိၣ်ဘၣ်စ့ၢ်ကီးလဲၤဝဲဒၣ်တၢ်လီၢ်တတီၤဘၣ်တီၤတီၤဘၣ်တီၤအဃိန့ၣ်နီၢ် အလီၢ်ခံကတၢၢ်န့ၣ် အပှၤအိၣ်လၢအိၣ်ဂ့ၤလီၤလၢအဆံ ဒီးအဝဲသ့ၣ်န့ၣ် ခီဖျိလၢအသုးကလၢၤဖးဒိၣ်အဃိန့ၣ်နီၢ် အဝဲသ့ၣ်ကျိသ့ၣ်တဖၣ်အိၣ်ဒီဒူၣ်ဒီထၢ ကျိဖးဒိၣ်မ့ၢ်ဂ့ၤ ကျိချံဖးမ့ၢ်ဂ့ၤ ကျိတၢ်စုကဝဲၤန့ၣ် အိၣ်ဝဲဒၣ်ဒီဒူၣ်ဒီဂီၢ်အဃိန့ၣ် အဝဲသ့ၣ်န့ၣ် ခူၣ်လီၤဘါဘၢဝဲ ပာ်ခူသူၣ်ဝဲ ဘၣ်မနုၤလဲၣ် ခီဖျိလၢအဝဲသ့ၣ်အနီၣ်ဂံၢ်စှၤအဃိန့ၣ် သူဝဲတသ့ သူဝဲတလၢာ်လၢၤဘၣ်အဃိန့ၣ်နီၢ် အဝဲသ့ၣ်ပာ်ခူသူၣ်ဝဲ ဒီးဖဲလၢပကွၢ်သ့ၣ်ဘီဘိစခါဝဲထီၣ်ဝံၤအလီၢ်ခံန့ၣ်နီၢ် အဝဲပယီၤသုးသ့ၣ်တဖၣ်န့ၣ်ဒီး စံၣ်မုၢ်စံၣ်ပျီၣ် ဟးစံၣ်ပြံပြါလီၤဆီတၢ် မံၤလၤစံၣ်ဘၣ်နီၢ် အဃိန့ၣ် အဝဲသ့ၣ်စံၣ်ဒီးယိၤ စံၣ်လၢယိၤကီၢ် ဒီးယိၤဆၢက့ၤက့ၤအဝဲသ့ၣ် ဒီးအဝဲသ့ၣ်တနီၤကျါက့ၤတဲဘၣ်က့ၤအခိၣ်နၢ်လၢအဝဲသ့ၣ်တၢ်စုကဝဲၤလၢအဝဲသ့ၣ်ပာ်ခူသူၣ်ဝဲ တၢ်စုကဝဲၤလၢဘၣ်တၢ်ခူၣ်လီၤဘါဘၢအီၤသ့ၣ်တဖၣ် လၢအအိၣ်ဝဲဒၣ်ဒီဒူၣ်ဒီဂီၢ်လၢအကယၤတဖၣ်အကယၤသ့ၣ်တဖၣ်န့ၣ်နီၢ် အဝဲကျိဖးဒိၣ်န့ၣ် အိၣ်ဒီဒူၣ်ဒီထၢ အချံဒီဒူၣ်ဒီထၢနီၢ် စဲးလးမ့ၢ်ဂ့ၤ ကျိသ့ၣ်တဖၣ်အိၣ်အကလုာ်လုာ်မ့ၢ်မ့ၢ် အဃိန့ၣ်နီၢ် အဝဲသ့ၣ်နီၢ် ပယီၤခိၣ်နၢ်သ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ ဘိစတံနီၢ် အဝဲကဘၣ်ဟံးထီၣ်ဖီထီၣ်က့ၤဝဲဒၣ်မူဒါ လၢကဘၣ်လဲၤထီၣ်ဟံးန့ၢ်က့ၤဝဲ ဒီးအဝဲဒီးပယီၤဒီး BGF နီၢ် အဝဲသ့ၣ်တဖၣ်န့ၣ် ကဘၣ်လဲၤထီၣ်မၤန့ၢ်က့ၤဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်ဝဲန့ၣ်အဃိ တကတီၢ်အံၤ အဝဲသ့ၣ်န့ၣ်ဒီးအိၣ်ဖှိၣ်ရိဖှိၣ်တၢၣ်ပီၣ်တၢၣ်ပီဝဲ နီၢ် အဝဲသ့ၣ်ဟ့ၣ်ကူၣ်ဟ့ၣ်ဖးလိာ်သးလၢကဘၣ်လဲၤမၤဝဲဒ်လဲၣ်ဒ်လဲၣ်နီၢ် အိၣ်ဖှိၣ်ဝဲလံ တယံာ်ဘၣ်န့ၣ်ဒီး အဝဲသ့ၣ်ကစးထီၣ်ဟူးဂဲၤဒိၣ်ဒိၣ်မုၢ်မုၢ်လီၤနီၢ်. နာ်က့ဒုးအဲၣ်ဒိးတဲပၠးသုးမုၢ်ဒိၣ်ဒ်လီၤနီၢ် အဝဲသ့ၣ်အီၤဒုးဆဲးပာ်ဒီးဘိမ့ၢ်အါနီၢ် ဆဲးပာ်ဒီး မ့ၣ်ပိၢ်လၢယီၢ်ခီၣ်ဧါ မ့ၣ်ပိၢ်လၢတဲးဘိဧါနီၢ် ကယဲၢ်မ့ၢ်လၢမ့ၣ်ပိၢ်လၢအိၣ်တၢ်အိၣ်ဒီးသုန့ၣ် ဆၢတဲာ်လီၤ ပာ်လီၤမ့ၢ်အါအါ ပာ်လီၤမ့ၢ်တီတီနီၢ် အဝဲသ့ၣ်လဲၤထီၣ်န့ၣ် စုတူာ်ခီၣ်ကၢ်မဲာ်ဘျီၣ်ဝဲဒၣ်ဝဲခဲလၢာ်နီၢ် ဘၣ်ဒၣ်ဝဲဒီး ဖါစတံမ့ၢ်ဂ့ၤ ဘၣ်ဒၣ်ဝဲဒီး BGF အသုးမုၢ်သံၣ်ဘိသ့ၣ်တဖၣ်နီၢ် ကဲပှၤကညီတသ့ၣ်ညါလိာ်သးပှၤကညီ ကဲပယီၤ ကဲပှၤကညီမၤန့ၢ်ပယီၤတၢ်မၤအဃိန့ၣ် စုတူာ်ခီၣ်ကၢ်မဲာ်ဘျီၣ်သံဒၣ်ဝဲခဲလၢာ်နီၢ် အဖိမါကဲထီၣ်ဝဲဒၣ်မုၣ်မဲဖိဃဲနီၢ် အဖိမါကဲထီၣ်ဝဲဒၣ်ပှၤဖိပှၤမါနီၢ် အဝဲသ့ၣ်ဘၣ်မနုၤခီဖျိမၤန့ၢ်ပယီၤတၢ်ဖံးတၢ်မၤလၢလၢပှဲၤပှဲၤအဃိန့ၣ်နီၢ် တၢ်ဒဲးဘးကအီၣ်က့ၤအဝဲသ့ၣ်လၢအတၢ်ဖံးတၢ်မၤအဃိလီၤနီၢ် အဝဲအီၤဒုး နီၢ် ဆဲးဒီးမ့ၣ်ပိၢ်တီတီ ခိးပၠးဃ့ဃ့ ခိးပၠးတီမ့ၢ်အါ ဟဲထီၣ်န့ၣ် ပျၢ်လီၤဖဲန့ၣ် တဖှဲးဖှဲးတဖှဲးဖှဲး ထူၣ်ဖျဲးတဖှဲးယါတဖှဲး ထူၣ်ဖျဲးတဖှဲးယါတဖှဲးနီၢ် မၤတၢ်လၢအဝဲသ့ၣ် တုၤလၢထီၣ်ဝဲန့ၣ်ဒီးအိၣ်တ့ၢ်လီၤထဲသၢဂၤလွံၢ်ဂၤဒီး ဝၢ်ထီၣ်ကိးသံသိဂၤကိးခဲလၢာ်န့ၣ်ဝံၤလီၤနီၢ် အဝဲအီၤဒုး ဘၣ်မနုၤလဲၣ် အဝဲသ့ၣ်ကထီၣ်တဘျီညါန့ၣ်နီၢ် ပှၤကညီဖိပာ်ဖျါအဃိညါနီၢ် ပှၤကညီဖိဒီး ပယီၤန့ၣ် ပှၤကညီဖိအါမးနီၢ် ဘၣ်မနုၤ ဘိစတံအပှၤနီၢ် ဒီး BGF သ့ၣ်တဖၣ်န့ၣ်ဒီး အါဒိၣ်န့ၢ်ဒံးပယီၤဒ်နီၢ် ဘၣ်မနုၤအဝဲသ့ၣ်န့ၣ် ကအိၣ်လၢ တကတီၢ်အံၤ ဘၣ်မနုၤလဲၣ် လၢဘလူးဖးဒိၣ်န့ၣ်နီၢ် BGF နီၢ် ဟဲထီၣ်ဒီး 200 ဘျဲၣ်လီၤလံနီၢ် အဝဲအဒီဒူၣ်နီၢ် အဃိန့ၣ် အဝဲသ့ၣ်အီၤဒုး ဒီးဖါစတံအပှၤသ့ၣ်ကအိၣ် 100 ဘျဲၣ် 200 လၢန့ၣ်နီၢ် အဃိန့ၣ်ဒီး အဝဲသ့ၣ်တဖၣ်န့ၣ်ဒီး ကပာ်ဖှိၣ်သးပှၤကညီဘၣ်သ့ၣ်န့ၣ် ကအိၣ်ဒုး လၢ 700 800 လၢန့ၣ်ညါနီၢ် အဝဲအီၤဒုး ပှၤကညီနီၣ်ဂံၢ်ဖးတီဖိ နာ်က့ဒ်လဲၣ်ဒ်လဲၣ်ဂ့ၤနီၢ် အဝဲသ့ၣ်အီၤဒုး မ့ၣ်ပိၢ်တဖျၢၣ်ဒီးပှၤကညီယဲၢ်ဂၤန့ၣ် ဝံဒၣ်ဝဲလီၤနီၢ် ဒီးဒိၣ်ခိၣ်သၣ်တဖျၢၣ်ဒီး အဝဲသ့ၣ်အဂၤ 10 န့ၣ် အီၣ်ဒၣ်ဝဲ ဟၢဖၢကးဒၣ်ဝဲ လဲၤဒၣ်ဝဲခဲလၢာ်, ပှၤကညီဖိတသ့ၣ်ညါလီၤသးလၢမ့ၢ်ပှၤကညီ, ပှၤကညီဖိမၤန့ၢ်ပယီၤတၢ်ဖံးတၢ်မၤ, တုၤဒၣ်လဲာ်လၢအစဲးသွဲၣ်လီၤတူာ်ဝဲဒၣ်ဝဲခဲလၢာ်, ပှၤသ့ၣ်တဖၣ်န့ၣ် မၤပျီမၤရှဲက့ၤအဝဲသ့ၣ်ခဲလၢာ် တကတီၢ်အံၤအဝဲသ့ၣ်န့ၣ် တၢ်ရဲၣ်တၢ်ကျဲၤအိၣ်တဲာ်တဲာ်ဖျုးဖျုးလီၤ. ဒီးပမ့ၢ်ကွၢ်ကဒါက့ၤဖဲမဟါတနံၤစ့ၢ်ကီးနီၤ ဖါစတံ အဝဲဆှၢဟုၣ်ဝဲဒၣ်ပယီၤ လၢ ဆှၢဝဲဒၣ် ဆှၢထီၣ်ဝဲဒၣ်တဆီဘၣ်တဆီ လၢကါဖးဒိၣ်သၢခိၣ်ပှဲၤပှဲၤ, အဝဲအံၤဒုး ဖါစတံအတၢ်ဖံးတၢ်မၤနီၤ, အဝဲအံၤမုၢ်ဂီၢ်တနံၤ အဝဲ ကသံဆူၣ်သံကၠီၤ ဘၣ်မနုၤကဲပှၤကညီဖိတသ့ၣ်ညါလီၤသးလၢမ့ၢ်ပှၤကညီမၤပယီၤတၢ်မၤအဃိန့ၣ် ကဒဲးဘးက့ၤလၢအပှၤကလုာ်ဒီးကသံ ဒ်သိးဆၣ်ဖိကီၢ်ဖိ, အဝဲအံၤဒုးပသမၢလီၢ်တအိၣ်ဘၣ်. ဘၣ်မနုၤလဲၣ် ပှၤကညီန့ၣ် နတသ့ၣ်ညါလီၤသးလၢနမ့ၢ်ပှၤကညီဘၣ်, ပှၤကညီဖိနမၤန့ၢ်ပယီၤတၢ်မၤ, ဒီးပှၤကညီဖိလၢအိၣ်လၢကရၢမိၢ်ပှၢ်ပူၤစ့ၢ်ကီးနီၤ မၤန့ၢ်ပယီၤတၢ်ဖံးတၢ်မၤအိၣ်စ့ၢ်ကီးဝဲနီၤ, ဒီးပှၤသ့ၣ်တဖၣ်န့ၣ်အီၤဒုး လၢနယီၤကဒါဘီအသိးန့ၣ် ဘီကယီၤကဒါက့ၤနၤနီၤ, အဝဲအံၤဒုး ကဘၣ်သ့ၣ်ညါလီၤသး, နယီၤကဒါဘီပီတူကယီၤကဒါက့ၤနၤ, အဝဲအံၤဒုး နတပူၤဒီးဟီၣ်ခိၣ်ဖီလာ်ဘၣ်. အဃိန့ၣ်ဒုး အဲၣ်ဒိးတဲပၠးသုးမုၢ်ဒိၣ်သ့ၣ်တဖၣ်နီၤ, အဝဲလၢ သ့ၣ်ဘီဘိအသုးကလၢၤပူၤန့ၣ် ကပိာ်ကပၤမ့ၢ်ဂ့ၤ, ဆဲးပာ်န့ၢ်အီၤမ့ၣ်ပိၢ်ဝးဝး တဲဖိအချံးဖိဧါ, ကယဲၢ်မ့ၢ်ဟဲထီၣ် ထုးဖိဧါ, ကယဲၢ်မ့ၢ်မ့ၣ်ပိၢ်အိၣ်န့ၣ် ပာ်လီၤန့ၢ်အီၤတီတီဟဲထီၣ်ဒၣ်ဝဲ ဒီးအခိၣ်ဃၢၤသ့ၣ်တဖၣ်ခိးမ့ၢ်ဝး, ခး, ခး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  ကအိၣ်တ့ၢ်လၢအဆံထီၣ်သံဒၣ်ဝဲခဲလၢာ်, အဝဲအံၤဒုး ကမၤဝဲကပ့ၢ်ပှဲၤဘျီလဲၣ်, နမ့ၢ်မၤနီၣ်တီတီထါထါယဲန့ၣ်န့ၣ် ထီၣ်ဝဲပ့ၢ်တဘျီလဲၣ်, အခိးဒီးပှၤကညီ ခိးဒီးပှၤကညီတီမ့ၢ်အါ ဆဲးဒီးမ့ၣ်ပိၢ်မ့ၢ်ဝးန့ၣ် အကဒိးသံအသးပှဲၤဝဲလဲၣ်, မီၤဆံၣ်သူးအပျဲၢ်ကအိၣ်ဆံးအါလဲၣ်, ဖါစတံအပျဲၢ်ကအိၣ်ဆံးအါလဲၣ် ထီၣ်ဒၣ်ဝဲ, အဝဲအစၢၤသွဲၣ်ကဘၣ်လီၤတူာ်ခဲလၢာ်, အဝဲပျၢ်န့ၣ်မ့ၢ်ဃ့ဝံၤလီၤ ထီၣ်ဒၣ်ဝဲ, အခီၣ်ပိၢ်မ့ၢ်အိၣ်န့ၣ်ထီၣ်ဒၣ်ဝဲ, အစုပိၢ်မ့ၢ်အိၣ်န့ၣ်ထီၣ်ဒၣ်ဝဲ, မဲာ်ချံပိၢ်မ့ၢ်အိၣ်န့ၣ်ထီၣ်ဒၣ်ဝဲ, မၤန့ၢ်မ့ၢ်ဃ့န့ၣ်ဝံၤလီၤ, ဒီးပာ်လၢမ့ၣ်ပိၢ်တီတီ, အဝဲအံၤဒုး ပယီၤသ့ၣ်တဖၣ်တၢ်တိာ်တၢ်ပညိၣ်ဒုး အဝဲ အိၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤ, အဝဲသ့ၣ်ကထီၣ်မၤန့ၢ်ဝဲလီၤ, တၢ်တိာ်တၢ်ပညိၣ် အဝဲတၢ်ရ့ဒိၣ်လၢအဂီၢ်ကျဲတဘျုးဘိ, မုၢ်ကျိၤဝဲၤကွာ်မ့ၢ်ဂ့ၤ, လၢအဝဲသ့ၣ်တၢ်ဘံၣ်တၢ်ဘၢအဂီၢ်မ့ၢ်ဂ့ၤ, ဒီးလၢအဝဲသ့ၣ်ကျိချံပှၤသၣ်လၢအိၣ်တ့ၢ်လၢသ့ၣ်ဘီဘိစခါ, လၢအကယၤတဖၣ်ကယၤမ့ၢ်ဂ့ၤနီၤ အဝဲသ့ၣ်တၢ်တိာ်တၢ်ပညိၣ်အိၣ်ဒိၣ်ဒိၣ်အဃိန့ၣ် အဝဲသ့ၣ်ကထီၣ်ကထီၣ်သပှၢ်ကတၢၢ်လီၤ. အဃိန့ၣ်တကတီၢ်အံၤ အဝဲ သ့ၣ်ဘီဘိသုးကလၢၤအိၣ်လၢသုးမုၢ်ဒိၣ်သ့ၣ်တဖၣ်စုပူၤလီၤ, အဝဲဆၢကတီၢ်ခဲအံၤလဲၤဒီးပာ် မ့ၣ်ပိၢ်တတီၤဝံၤလီၤ. အဃိန့ၣ်ဒုးဒီး တုၤလၢတၢ်ဆၢကတီၢ်ဘၣ်ဒီးပိၢ်တထုးဘၣ်လီၤခုၣ်ညံညိဒၣ်ဝဲဖဲန့ၣ် သံဒၣ်ဝဲဖဲန့ၣ် ဒီဒူၣ်ဒီဂီၢ်န့ၣ်, အဝဲမတၤသးလီမးလဲၣ်, ပှၤကညီဖိတသ့ၣ်ညါလီၤသး ပှၤကညီန့ၣ် ကသံဒၣ်ဒီးဆၣ်ဖိကီၢ်ဖိန့ၣ်နီၤ. အဝဲဒီးတၢ်ကစီၣ်တနံၤညါန့ၣ် ဘၣ်ဃးဒီးလၢ အဝဲ လၢ စိၤစ့မၠဲၣ် အဝဲသ့ၣ်တဖၣ်အိၣ်ဖှိၣ်ရိဖှိၣ်လံ, အဝဲသ့ၣ် BGF မ့ၢ်ဂ့ၤ DKBA မ့ၢ်ဂ့ၤ KNU ခိၣ်နၢ်လၢမၤမုၢ်ကျိၤဝဲၤကွာ်မ့ၢ်ဂ့ၤ ဒီးပယီၤမ့ၢ်ဂ့ၤ အဝဲသ့ၣ်တၢၣ်ပီၣ်တၢၣ်ပီတၢ် ဒီးဟ့ၣ်ကူၣ်ဟ့ၣ်ဖးလိာ်သးလၢကဘၣ်လဲၤထီၣ်ဝဲဒၣ်န့ၣ်လီၤ. ဒီးကနၣ်မ့ၢ်တဘၣ်သးပ့ၤနီၣ်သးစၢ်ရ့ၣ်နီၤ ဟ့ၣ်ဂံၢ်ဘါ နီၤဟ့ၣ်ခီပှၤဒုးကနၣ်ပှၤလၢသုခိၣ်သုဃၢၤ နီၤကနၣ်ဝံၤကွဲးလီၤသုတၢ်ထံၣ်သုတၢ်ပဲာ်ထံနီၤဖး နီၤဘၣ်ဃးဒီးလၢ အဝဲသ့ၣ်အတၢ်အိၣ်ဖှိၣ်ရိဖှိၣ်တၢ်တၢၣ်ပီၣ်တဘျီညါအံၤ ပှၤကညီဖိတသ့ၣ်ညါလီၤသးလၢမ့ၢ်ပှၤကညီဘၣ်န့ၣ်လီၤ. ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်က့ၤပူၤဒုၣ်ပူၤဒါ သုပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.